အိၣ်ဆူၣ်အိၣ်ချ့, ပသးခုဒိၣ်မးလၢပဒိးန့ၢ်ဒီးတၢ်ဆၢကတီၢ်ဂ့ၤ လၢပကမၤလိဒီးအိၣ်ဘှံးတၢ်မၤလိတဘျီဒီးန့ၣ်လီၤ. ပတၢ်မၤလိတုၤဃီၤလၢတၢ်မၤလိသၢ အခိၣ်တီန့ၣ်ကိးဝဲဒၣ် ယ့ၣ်ၡူးတၢ်စံးပာ်အဖိခွါ, ပကမၤလိသကိး တဲသကိးဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ် မ့ၢ်တၢ်လၢအကါဒိၣ်လၢပကြၢးသ့ၣ်ညါ ဘၣ်န့ၣ်မ့ၢ်တၢ်မူထူလၢပဝဲသ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. တချုးလဲၤလၢညါဘၣ်ဒီး ပစိလီၤခိၣ်ဘါထုကဖၣ်ယွၤ ဘၣ်မူစီဆှံလၢမူခိၣ် ပစံးဘျုးကစၢ်ဒိၣ်နီၢ်မး, ကစၢ်အိၣ်ဒီးပှၤ, ဟ့ၣ်ပှၤတၢ်ဆၢကတီၢ်အံၤလၢပကမၤလိဒီးကစၢ်ကလုၢ်ကထါန့ၣ်လီၤ. ကစၢ်ကလုၢ်ကထါလၢပမၤလိသကိးတဘျီညါအံၤ, လၢအသးစီဆှံထိးအသူၣ်သးပၢၤအသူၣ်သးကိးဒံကိးဂၤဒဲး, ပကနၢ်ပၢၢ်အီၤဒီးပဆိကမိၣ်ဆိကဝဲၤအီၤ, ဒီးပဝဲလၢမၤလိသကိးနၢ်ဟူဘၣ်ကိးဒံကိးဂၤဒဲး ကဟဲနာ်သးဂ့ၤဘၣ်လၢပဂီၢ်ကသ့န့ၣ်, အိၣ်ဒီးပှၤလၢပတၢ်မၤလိခီၣ်ထံးတုၤလၢပတၢ်ဃ့ညါနၤ, ခီဖျိလၢခရံာ်ဃီလီၤခိၣ်ဖးဧၢ, အၤမ့ၣ်. ကဖးတၢ်ကလုၢ်ထူ တၢ်ကလုၢ်ထူန့ၣ် ပထံၣ်န့ၢ်ဧ့ၤဘြံၤ အဆၢဒိၣ် 1 အဆၢဖိ 2 ဒီး 3, လၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤ လၢအဖိခွါလၢအပာ်အီၤလၢ ပှၤန့ၢ်ဘၣ်သးတၢ်ခဲလၢာ်ဒီးတ့လီၤဟီၣ်ခိၣ်စ့ၢ်ကီးလၢအီၤလီၤ. အဝဲဒၣ်မ့ၢ်အလၤကပီၤကပြုၢ်ကပြီၤ ဒီးအကစၢ်မိၢ်ပှၢ်အက့ၢ်အဂီၤ လီၤတံၢ်လီၤဆဲးလီၤ. ဒီးစိာ်ထီၣ်ကယဲၢ်တၢ်ခဲလၢာ် အကလုၢ်စိကမီၤ ဒီးမၤစီကွံာ်ပတၢ်ဒဲးဘး လၢအကစၢ်ဒၣ်ဝဲဒီးဆ့ၣ်နီၤလၢ တၢ်ကဟုကညီၢ်တဂၤအစုထွဲလၢတၢ်ထီၣ်ထီစ့ၢ်ကီး. လံာ်စီဆှံတဆၢ ပမ့ၢ်ဖးဒီးဒိကနၣ်လီၤတံၢ်လီၤဆဲးန့ၣ် လၢပှဲၤဂ့ၤမး ကတိၤဝဲဘၣ်ဃးဒီးကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မ့ၢ်မတဂၤလဲၣ်, အစိကမီၤအိၣ်ဒ်လဲၣ်, မၤတၢ်လၢပဂီၢ်ဒ်လဲၣ်န့ၣ် ပကသ့ၣ်ညါဖဲန့ၣ်လီၤ. ဒီးပကွၢ် တၢ်ကဲထီၣ်သးလၢအခီၣ်ထံးန့ၣ် နၢ်စီၤအၤဒၣ်ခီဖျိလၢအဝဲသ့ၣ်တဖၣ် ဒိကနၣ်ဝဲဒၣ်မုၣ်ကီၤလံၢ်ကလုၢ်ဒီး အဝဲသ့ၣ်တဖၣ်မၤဘၣ်တၢ်ဒဲးဘးအဃိန့ၣ် အဝဲသ့ၣ်တဖၣ်ကိးဒံကိးဂၤဒဲးန့ၣ် ဘၣ်တုၤလၢတၢ်သံတၢ်ပှၢ်န့ၣ်လီၤ. ဘၣ်ဆၣ်ဒီးဖဲအဝဲသ့ၣ်တဖၣ်မၤကမၣ်တၢ်ဝံၤန့ၣ် တဘျီဃီန့ၣ် ကစၢ်ယွၤန့ၣ်ဟ့ၣ်လီၤအဝဲသ့ၣ်တဖၣ်လၢ တၢ်စံးပာ်လၢမ့ၢ်တကဟ့ၣ်အီၤတၢ်အချံ, အချံအသၣ်, ဖိခွါတဂၤလၢ ကမၤပူၤဖျဲးအဝဲသ့ၣ်တဖၣ်လၢဒုၣ်ဒါအစုပူၤ, ဒီးကမၤန့ၢ်ကဒါက့ၤအဝဲသ့ၣ်တဖၣ် တၢ်န့ၢ်သါလၢအလီၤမၢ်န့ၣ်လီၤ. ဒီးမ့ၢ်ကွၢ်ဖဲအံၤန့ၣ် ကစၢ်ယွၤကတိၤတၢ်ဒီးမုၣ်ကီၤလံၢ်ဖဲအံၤန့ၣ် 1 မိၤၡ့ 3 ဆၢဖိ 15, ယကဒုးထီဒုၣ်ဒါနချံနသၣ်ဒီးပိာ်မုၣ်အချံသၣ်လီၤ. အဝဲဒၣ်ကမၤသဘှံးနခိၣ်ဒီး နကမၤသဘှံးအခီၣ်နၢၣ်ခံလီၤ. တၢ်ထီဒုၣ်ထီဒါအိၣ်ထီၣ်ဝဲဒၣ်ဖဲန့ၣ်လီၤ. ပကွၢ်ဒီးဆူညါတတီၤန့ၣ် တၢ်လၢတၢ်အၢၣ်လီၤအဖိခွါအံၤန့ၣ် ကမ့ၢ်ဝဲဒၣ်ပှၤခၢၣ်စးဒီးတၢ်အုၣ်ကီၢ်က့ၤအဝဲသ့ၣ်, ဒီးခီဖျိဟံးန့ၢ်အဝဲသ့ၣ်အလီၢ်ဒီး လၢခံကတၢၢ်န့ၣ် မၤဟးဂီၤကွံာ်မုၣ်ကီၤလံၢ်န့ၣ်လီၤ. ဖဲစီၤအၤဒၣ်ဒီးနီၢ်အံၤအုနၢ်ဟူဝဲလၢကစၢ်ယွၤ စံးပာ်န့ၢ်တၢ်ဒီးအဝဲသ့ၣ်တဖၣ်အခါန့ၣ် အဝဲသ့ၣ်တဖၣ်ကွၢ်ဆိဃီၤဝဲဒၣ် မုၢ်လၢ်ဝဲဒၣ်လၢတၢ်ဝဲအံၤန့ၣ် ကလၢထီၣ်ပှဲၤထီၣ်ဝဲလၢအဆိအချ့န့ၣ်လီၤ. ဒီးဖဲန့ၣ် အဝဲအဖိဝဲၢ်ကိ အိၣ်ဖျဲၣ်ထီၣ်ဝဲ, ဒီးမုၢ်လၢ်ဝဲလၢဖိဝဲအံၤအိၣ်ဖျဲၣ်ထီၣ်န့ၣ် ကမ့ၢ်ပှၤလၢအမၤပူၤဖျဲးတၢ်တဂၤန့ၣ်လီၤ. ဘၣ်ဆၣ်ဒီးအဖိခွါ စီၤယိၤၡူးအိၣ်ဖျဲၣ်ထီၣ် ဒီးအဝဲတမ့ၢ်ဝဲဒၣ် တၢ်စံးပာ်အဖိခွါတဂၤဘၣ်. ဒီးလၢခံန့ၣ် ကစၢ်ယွၤစံးပာ်စ့ၢ်ကီးတၢ်ဒီးစီၤအၤဘြၤဟၣ်န့ၣ်လီၤ. ပမ့ၢ်ကွၢ် 1 မိၤၡ့ 22 ဆၢဖိ 16 တုၤလၢ 18, ကလၤတံ 3 ဆၢဖိ 16 ပမ့ၢ်ဖးန့ၣ် ပကထံၣ်ဘၣ်ဖဲန့ၣ်န့ၣ်လီၤ. ဒီးထဲတကးဘၣ် ကစၢ်ယွၤအၢၣ်လီၤတၢ်စ့ၢ်ကီးဒီးစီၤဒၤဝံးလီၤ. ဒီးစံးဝဲဒၣ်လၢ တၢ်အချံသၣ်အံၤန့ၣ် ကဟဲအိၣ်ဖျဲၣ်ထီၣ်ဝဲဒၣ်လၢစီၤဒၤဝံး အဒူၣ်ဖိထၢဖိကျါလီၤ. ဒီးတဲဝဲဒၣ်လၢဖိခွါအံၤန့ၣ် ကပၢဘၣ်တၢ်လၢဟီၣ်ခိၣ်ချၢဒီဘ့ၣ် လၢစီၤပၤခဲလၢာ်အဖီခိၣ်န့ၣ်လီၤ. မ့ၢ်ကွၢ်ဖဲ 2 ၡမူၤအ့လး အခိၣ် 7 ဆၢဖိ 12 တုၤလၢ 14, စံးထီၣ်ပတြၢၤ အခိၣ် 89 ဆၢဖိ 27 တုၤလၢ 29 န့ၣ် ပကထံၣ်ဘၣ်ဖဲန့ၣ်န့ၣ်လီၤ. ဆူညါတတီၤန့ၣ် ပကလဲၤလၢ မုၢ်ခီၣ်ထံးနံၤအတၢ်မၤလိ မုၢ်ခီၣ်ထံးနံၤန့ၣ် ကွဲးလီၤဝဲဒၣ်ခိၣ်တီ လၢမုၢ်နံၤတဖၣ်အံၤအပူၤ တဲဝဲဒၣ်. ဒီးပထံၣ်ဘၣ်ဖဲန့ၣ် လံာ်ဧ့ၤဘြံၤအဆၢဒိၣ် 1 န့ၣ် ပာ်ဖျါထီၣ်ဝဲဒၣ်လၢ စီၤပီလူးတဂၤအံၤနာ်ဝဲဒၣ်လၢ အဝဲဒၣ်အိၣ်မူဘၣ် တၢ်အိၣ်မူဝဲလၢမုၢ်နံၤခံကတၢၢ်အပူၤအဂ့ၢ်န့ၣ်လီၤ. တၢ်ကတိၤလၢအမ့ၢ်ဝဲဒၣ်မုၢ်နံၤလီၢ်ခံတဖၣ် မ့တမ့ၢ်ဘၣ် မုၢ်နံၤလၢခံတဖၣ်အံၤန့ၣ် တဲဖျါထီၣ်ဝဲဒၣ် တၢ်ဘၣ်ဃးဒီး တၢ်ဆူညါအဂ့ၢ်အကျိၤန့ၣ်လီၤ. မ့ၢ်ကွၢ်ဖဲ 5 မိၤၡ့ 4 ဆၢဖိ 30 ဒီး 31, ယံးရမံယၤ အခိၣ် 23 ဆၢဖိ 20 န့ၣ် ပကထံၣ်ဘၣ်ဒ်န့ၣ်လီၤ. ဒီးဝံ ဒၤနံးယ့လးအကစၢ်ဒၣ်ဝဲတဲဖျါထီၣ်တၢ်အကတၢၢ်အဆၢကတီၢ် လီၤတံၢ်လီၤဆဲးဘၣ်ဃးဒီး ဟီၣ်ခိၣ်စိးကတၢၢ်အဂ့ၢ်န့ၣ်လီၤ. ဒီးခီပညီန့ၣ် ဟီၣ်ခိၣ်စိးကတၢၢ်ဖဲကစၢ်ယ့ၣ်ၡူးခရံာ်ဟဲလီၤခံဘျီတဘျီအခါန့ၣ်လီၤ. ပကထံၣ်ဘၣ်ဝဲဒၤနံးယ့လး 8 အဆၢဖိ 17, ဒၤနံးယ့လးအအိၣ် 12 အဆၢဖိ 4 န့ၣ်လီၤ. ဒီးလံာ်စီဆှံလီၢ်လံၤတကတြူၢ်ဝံၤအါဂၤတဲဘၣ်ပှၤလၢ မုၢ်နံၤခံကတၢၢ်တဖၣ်အပူၤ ယွၤကဒုးအိၣ်ထီၣ်ဝဲဒၣ်စီၤပၤတဂၤလၢ အကမၤဟးဂီၤကွံာ်အပှၤဂီၢ်မုၢ်အဒုၣ်အဒါတဖၣ်န့ၣ်လီၤ. 4 မိၤၡ့ခိၣ် 24 အဆၢဖိ 19, ဒီးဝံယၡါယၤ 2 အဆၢဖိ 2 ပကထံၣ်ဘၣ်ဖဲန့ၣ်န့ၣ်လီၤ. ဒီးစီၤပီလူးစံးစ့ၢ်ကီးဝဲဒၣ်လၢ တၢ်စံးပာ်တဖၣ်အံၤ လၢထီၣ်ပှဲၤထီၣ်ဝဲလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ဒီးမ့ၢ်ကွၢ်ဖဲကစၢ်ယ့ၣ်ၡူးခရံာ်တဂၤအံၤန့ၣ် မၤနၢၤဝဲမုၣ်ကီၤလံၢ်ဒီး ထုးန့ၢ်ဒၣ်ပှၤတဖၣ်ဆူအအိၣ်န့ၣ်လီၤ. ဒီးပကထံၣ်ဘၣ်ဖဲ ယိၤဟၣ်ခိၣ် 12 ဆၢ 32 န့ၣ်စံးဒၣ်, ယဲဒၣ်အံၤ ယမ့ၢ်ဘၣ်ယိးထီၣ်ယသးလၢဟီၣ်ခိၣ်ချၢဒီး ယကမူၤဃီၤပှၤခဲလၢာ်ဆူယအိၣ်လီၤ. ဒီးတၢ်စံးပာ်ဒီးတၢ်လၢ ပၢ်ကစၢ်ယွၤစးထီၣ်မၤဝဲလၢကစၢ်ယ့ၣ်ၡူးခရံာ်အပူၤ လၢအခီၣ်ထံးတဘျီပူၤန့ၣ် အဝဲကမၤဝံၤဝဲဒၣ် ဖဲအတၢ်ဟဲခံဘျီတဘျီအခါန့ၣ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် ပကကွၢ်စိဃီၤတၢ်ဆူတၢ်စံးပာ်ခဲလၢာ်လၢ ယွၤမၤလၢပှဲၤတ့ၢ်ဝဲလၢအဆၢကတီၢ်လၢအပူၤကွံာ်တဖၣ်တက့ၢ်. ဒီးကမၤစၢၤပှၤ ဒ်သိး ပကနာ်န့ၢ်အီၤလၢတၢ်စံးပာ်လၢအတလၢထီၣ်ပှဲၤထီၣ်ဒံးဘၣ်သ့ၣ်တဖၣ်အဂီၢ်န့ၣ်လီၤ. ပမုၢ်ခီၣ်ထံးတၢ်မၤလိဒုးကတၢၢ်ဖဲအံၤလီၤ. တၢ်ဘျုးကိးဒံကိးဂၤဒဲးလီၤ. အဆိကတၢၢ်ဝဲလၢကွၢ်ဒဲးနီၤ တၢ်ကစံးဘျုးစၢ်ဒိၣ်မး အဂ့ၢ်ဒ်လဲၣ် ပန့ၢ်ဘၣ်တၢ်ဆၢကတီၢ်လၢပကတဲဝဲဒၣ်အိၣ်ဘှံးနံၤတၢ်မၤလိတဘျီကဒီးမးနီၤ. ဒီးဖဲအံၤတၢ်မၤလိလၢပကတဲတဘျီညါအခိၣ်တီန့ၣ် ပထံၣ်ဒီး အခိၣ်တီန့ၣ်ကဲဝဲဒၣ် ကစၢ်ယွၤန့ၣ် တဲတၢ်လၢပှၤခီဖျိလၢအဖိခွါမးနီၤ. ဒီးပထံၣ်ဒီးဖဲ လံာ်စီဆှံလၢပကဖးန့ၣ် ပထံၣ်ဒီးဖဲဧ့ၤဘြံၤခိၣ် 1 အဆၢဖိ 1 တုၤလၢ 4 ဖဲတဲဝဲ ယွၤကတိၤတၢ်ဒီးပၢ်သ့ၣ်တဖၣ်လၢပျၢၤအါတီၤဒီးအါကျိၤလၢဝံတဖၣ် ဘၣ်ဆၣ်ဒီးလၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤလၢဖိခွါလၢအပာ်အီၤလၢပှၤန့ၢ်ဘၣ်သးတၢ်ခဲလၢာ်, ဒီးတ့ဟီၣ်ခိၣ်စ့ၢ်ကီးလၢအီၤလီၤ. အဝဲဒၣ်မ့ၢ်အလၤကပီၤအတၢ်ကပျုၢ်ကပြီၤ ဒီးအကစၢ်မိၢ်ပှၢ်အက့ၢ်အဂီၤလီၤတံၢ်လီၤဆဲး, ဒီးစိာ်ထီၣ်ကယဲၢ်တၢ်ခဲလၢာ်လၢအကလုၢ်အစိကမီၤ ဒီးမၤစီကွံာ်ပတၢ်ဒဲးဘးလၢအကစၢ်ဒၣ်ဝဲဝံၤဒီး ဆ့ၣ်နီၤလၢတၢ်ခုကညီၢ်တဂၤအစုထွဲလၢတၢ်ထီၣ်ထီ, ဒီးဂ့ၤန့ၢ်ကလူးတဖၣ် ထဲသိးဒီးအမံၤလၢအန့ၢ်ဘၣ်သးန့ၣ် ဂ့ၤန့ၢ်အဝဲသ့ၣ်အမံၤတက့ၢ်လီၤ. ပကထံၣ်ဘၣ်ဖဲနီၤ လံာ်စီဆှံတဲပှၤ လၢညါန့ၣ်မတၤလၢကစၢ်ယွၤတဲတၢ်လၢပှၤခီဖျိလၢဝံသ့ၣ်တဖၣ် တၢ်မ့ၢ်သး မုၢ်နံၤလၢခံကတၢၢ်န့ၣ် ကစၢ်ယွၤန့ၣ်တဲတၢ်လၢပှၤခီဖျိလၢမတၤလၢအဖိခွါနီၤ. ပကထံၣ်ဝဲဒၣ်လံာ်စီဆှံဖဲပဖးဖဲနီၤ ပမ့ၢ်က့ၤကွၢ်ကဒါက့ၤလၢ Greek အကျိာ်န့ၣ်န့ၣ် အကဲဝဲဒၣ်ဘၣ်တၢ်ကွဲးအီၤလၢလံာ်တဆၢလီၤမးနီၤ. ဒီးဖဲန့ၣ်ပှၤတဲစ့ၢ်ကီး အကဲဝဲဒၣ်လံာ်စီဆှံတဆၢလၢမတၤလၢ အဝဲအဃံလၤကတၢၢ်လၢ လံာ်စီဆှံအသီတကတြူၢ်အပူၤမးနီၤ. ဒီးဖဲပထံၣ်ဘၣ်ဝဲဒၣ်နီၤ ပမ့ၢ်ဆဲးကွၢ်န့ၣ်နီၤ ကစၢ်ယွၤတဲတၢ်လၢဝံသ့ၣ်တဖၣ် ဝံသ့ၣ်တဖၣ်လၢပှၤန့ၣ် ပထံၣ်ဘၣ်ဖဲ စီၤမိၤၡ့အစိၤတုၤလီၤလၢမၤလကံအစိၤန့ၣ် ဖဲန့ၣ် အနံၣ် 1000 မးနီၤ. ဒီးဖဲန့ၣ် ကစၢ်ယွၤန့ၣ် အဝဲအိၣ်ဘှ့ၣ်အိၣ်ဘှီၣ်နီၤ အနံၣ် 400, ဒီးဖဲန့ၣ်န့ၣ် အနံၣ် 400 ဝံၤမးန့ၣ်န့ၣ် ကစၢ်ယွၤန့ၣ် က့ၤစးထီၣ်တဲတၢ်လၢ ပှၤခီဖျိလၢအဖိခွါမးနီၤ. ဒီးဖဲန့ၣ် ကစၢ်ယွၤ ကစၢ်ခရံာ်ဟဲလီၤအိၣ်မူလၢဟီၣ်ခိၣ်န့ၣ် ပထံၣ်ဘၣ်ဝဲဒၣ်နီၤ အတၢ်ကစီၣ်န့ၣ် ဂ့ၤန့ၢ်ဝံသ့ၣ်တဖၣ်န့ၣ်န့ၣ် ဘၣ်မနုၤဃိလဲၣ်န့ၣ် ကစၢ်ခရံာ်န့ၣ် အမ့ၢ်ဝဲဒၣ်ကစၢ်ယွၤအနီၢ်ကီၢ်နီၤ, ကစၢ်လၢအတ့လီၤဝဲဒၣ်မူခိၣ်ဟီၣ်ခိၣ် ဒီးဖဲန့ၣ် အတ့လီၤဝဲဒၣ်ဆၣ်သ့ၣ်တဖၣ် ဒီးမူဖျၢၣ်သ့ၣ်တဖၣ်နီၤ. ဒီးအဃိန့ၣ် ကစၢ်ခရံာ်အတၢ်အိၣ်မူလၢအဟဲလီၤအိၣ်မူ ဒီးအတဲဝဲသ့ၣ်တဖၣ်န့ၣ်မတၤလဲၣ်, အဃိန့ၣ်န့ၣ် ပနၢ်ပၢၢ်အါထီၣ်ဘၣ်ဃးဝဲဒၣ်လၢလံာ်စီဆှံအလီၢ်လံၤတကတြူၢ်, ဒီးပသ့ၣ်ညါအါထီၣ်ဘၣ်ဃးဝဲဒၣ်လၢတၢ်မ့ၢ်တၢ်တီဘၣ်ဃးလံာ်စီဆှံအလီၢ်လံၤတကတြူၢ်နီၤ. ဒီးပထံၣ်ဘၣ်စ့ၢ်ကီး ကစၢ်ယွၤန့ၣ် ဟဲလီၤဒီးမၤလၢပှဲၤ ဒီးမၤရှဲထီၣ်ဝဲဒၣ်ဘၣ်ဃးဝဲဒၣ်လၢလံာ်စီဆှံအလီၢ်လံၤတကတြူၢ်, ဒီးဖဲန့ၣ် အဝဲမၤလၢပှဲၤထီၣ်ဝဲဒၣ် ကစၢ်ယွၤအတၢ်အၢၣ်လီၤအီလီၤနီၤ. ဒီးပကထံၣ်ဘၣ်ဒၣ်ဖဲနီၤ တၢ်မၤလိတဲပှၤ ကစၢ်ခရံာ်ဟဲလီၤအိၣ်မူလၢဟီၣ်ခိၣ်ချၢန့ၣ် အဝဲ ကဲဝဲဒၣ်ပတၢ်မၤစၢၤ, ပှၤလၢအမၤစၢၤပှၤဒီးအကဲဒၣ်ပှၤလၢအဝဲအုၣ်က့ၤခီၣ်က့ၤပှၤ, ဒီးဖဲန့ၣ် အဝဲဟံးန့ၢ်ပလီၢ်ဒ်သိးလၢ ကမၤနၢၤဝဲဒၣ်မုၣ်ကီၤလံၢ်နီၤ. ပထံၣ်ဘၣ်လၢကစၢ်ခရံာ်န့ၣ် မၤနၢၤမုၣ်ကီၤလံၢ် လၢဘၣ်တၢ်ဒိလီၤအီၤလၢ ဂုၢ်နီၤ. ဒီးဖဲန့ၣ် ဖဲဧ့ၤဘြံၤခိၣ် 2 အဆၢဖိ 10 ဖဲန့ၣ်နီၤ ကစၢ်ခရံာ်န့ၣ် အမ့ၢ်ပှၤလၢမတၤလၢ အကဲပှၤတဂၤလၢ တၢ်အုၣ်က့ၤခီၣ်က့ၤအခိၣ်တဂၤလၢပဂီၢ်, ဒီးပမ့ၢ်ကွၢ်ဖဲဧ့ၤဘြံၤခိၣ် 6 အဆၢဖိ 20 န့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် အကဲဝဲဒၣ်ပှၤတဂၤလၢအဃ့ၢ်တၢ်လၢပမဲာ်ညါမးနီၤ. အဃိန့ၣ်ဖဲန့ၣ် ဒ်ဧ့ၤဘြံၤခိၣ် မ့မ့ၢ်လၢဧ့ၤဘြံၤခိၣ် 1 အဆၢဖိ 3 ဖဲအတဲပှၤမးနီၤ, ကစၢ်ခရံာ်န့ၣ်န့ၣ် အကဲဒ်သိးလၢအဝဲဆ့ၣ်နီၤဝဲဒၣ်လၢ အပၢ်အလီၢ်ပစိာ်အစုထွဲဒီး အဃိန့ၣ် မုၢ်တနံၤ ပမ့ၢ်မၤနၢၤတၢ်လ့ပစီလၢပတၢ်အိၣ်မူပူၤန့ၣ် မုၢ်တနံၤန့ၣ် ပကန့ၢ်ဆ့ၣ်နီၤဘၣ်ဃုာ်ဒီးကစၢ်ခရံာ်လၢကစၢ်ယွၤအစုထွဲတကပၤစ့ၢ်ကီးနီၤ. ပထံၣ်န့ၢ်ဖဲ လီၣ်ဖျါခိၣ် 3 အဆၢဖိ 21 ဖဲအတဲပှၤနီၤ, ပဖးလီၢ်ခံကတၢၢ် လံာ်စီဆှံလီၢ်ခံကတၢၢ်တဆၢနီၤ ဖဲအတဲပှၤ, ပှၤလၢအမၤနၢၤတၢ်န့ၣ် ပကဆ့ၣ်နီၤ ယကဒုးဆ့ၣ်နီၤအီၤဒီးယၤလၢယလီၢ်ပစိာ်အဖီခိၣ် ဒ်ယမၤနၢၤတၢ်ဒီးယဆ့ၣ်နီၤလၢယပၢ်လၢအလီၢ်ပစိာ်အဖီခိၣ်အသိးန့ၣ်လီၤ. ဖဲလံာ်စီဆှံတဆၢဒုးမုာ်ဒိၣ်မး အတဲပှၤနီၤ, ဒ်သိးလၢပကဆ့ၣ်နီၤဝဲဒၣ်လၢ ပကဆ့ၣ်နီၤဝဲဒၣ်လၢယွၤအလီၢ်ပစိာ်အဂီၢ်န့ၣ်န့ၣ် ပကဘၣ်မၤနၢၤဝဲဒၣ် ပကဘၣ်မၤနၢၤဝဲဒၣ်မုၣ်ကီၤလံၢ်နီၤ. ဒ်သိးလၢပကမၤနၢၤဝဲဒၣ်မုၣ်ကီၤလံၢ်အဂီၢ်န့ၣ် ကစၢ်ခရံာ်ကဘၣ်အိၣ်ဒီးပှၤ. ဘၣ်မနုၤအဃိလဲၣ် ကစၢ်ခရံာ်န့ၣ် အကဲပှၤတဂၤ ပှၤထဲဒၣ်တဂၤလၢအဝဲမၤနၢၤမုၣ်ကီၤလံၢ်မ့ၢ်နီၤ. အဃိန့ၣ်န့ၣ် အဝဲကစၢ်ခရံာ်မ့ၢ်တအိၣ်ဘၣ်လၢပှၤဒုးနီၤ ဒီးလၢပဂံၢ်ပဘါန့ၣ် ပမၤနၢၤမုၣ်ကီၤလံၢ်တန့ၢ်ဘၣ်မ့ၢ်နီၤ. အဃိန့ၣ် မ်တၢ်မၤလိတဘျီညါနီၤ မ်ပကအးလီၤပသးလၢ ကစၢ်ခရံာ်အစုပူၤလၢလၢဆ့ဆ့ ဒီးဒ်သိးလၢပကမၤနၢၤမုၣ်ကီၤလံၢ်ဒီး မုၢ်တနံၤပကဆ့ၣ်နီၤ ဒီးကစၢ်ခရံာ်လၢကစၢ်ယွၤအစုထွဲမ့ၢ်နီၤ. အဃိန့ၣ် တၢ်မၤလိဒုးပှဲၤလီၤနီၤ မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးကတိၤဝဲဒၣ်ကစၢ်အကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲန့ၣ်မ့ၢ်ဝဲဒၣ် မုၢ်သၢနံၤ Tuesday ဒီးခိၣ်တီမ့ၢ်ဝဲဒၣ် အဝဲမ့ၢ်ယွၤအလၤကပီၤ အတၢ်ကပြုၢ်ကပြီၤလီၤ. ယွၤအလၤကပီၤန့ၣ်မ့ၢ်တၢ်မနုၤလဲၣ်. ခံမိၤၡ့ခိၣ် 24 အဆၢဖိ 15 တုၤလၢ 17 န့ၣ် ထံၣ်ဘၣ်ဝဲဒ်လဲၣ်. စီၤမိၤၡ့ထီၣ်ဝဲလၢကစၢၢ်ဒီခိၣ်ဒီးတၢ်အၢၣ်န့ၣ် ကးတံာ်ဃာ်ဝဲဒၣ်ကစၢၢ်န့ၣ်လီၤ. ယွၤအလၤကပီၤဟဲလီၤဝဲဒၣ်လၢကစၢၢ်စံနါ, ဒီးတၢ်အၢၣ်န့ၣ် ကးတံာ်ဃာ်ဝဲဒၣ်ကစၢၢ် ယံာ်ဝဲဒၣ်ဃုသီန့ၣ်လီၤ. လၢနွံသီတသီန့ၣ် ယွၤကိးထီၣ်ဝဲဒၣ်စီၤမိၤၡ့လၢတၢ်အၢၣ်အပူၤန့ၣ်လီၤ. ဒီးဖဲန့ၣ် ယွၤအလၤကပီၤအိၣ်ဖျါဝဲ, ဒီးပှၤအံၣ်စရ့လးဖိသ့ၣ်တဖၣ်ထံၣ်ဘၣ်ဝဲဒၣ် ယွၤအလၤကပီၤလီၤဂာ်ဝဲဒၣ်ဒ်မ့ၣ်အူအီၣ်တၢ်လၢကစၢၢ်ဒီခိၣ်အသိးန့ၣ်လီၤ. တုၤမ့ၢ်ကစၢ်ခရံာ်မ့ၢ်ဟဲက့ၤလီၤခံဘျီတဘျီန့ၣ် ပှၤတၢ်ဒဲးဘးဖိ ပှၤအၢပှၤသီသ့ၣ်တဖၣ်န့ၣ် ထံၣ်ဝဲဒၣ်ယွၤလၤကပီၤလ့ၤတက့ၤတသ့ဘၣ်န့ၣ်လီၤ. ဘၣ်မနုၤန့ၣ် ယွၤအလၤကပီၤလီၤဂာ်ဝဲဒ်မ့ၣ်အူအီၣ်တၢ်အသိး, ဒီးယွၤကတီၢ်ဝဲဒၣ် ပှၤအၢပှၤသီသ့ၣ်တဖၣ် လၢယွၤအလၤကပီၤဝဲအံၤ အဝဲသ့ၣ်န့ၣ်ကလီၤဃံၤဒီးသံဝဲဒၣ်န့ၣ်လီၤ. စီၤမိၤၡ့ ဖဲယွၤလဲၤခီဂာ်ဝဲဒၣ်လၢအဝဲအမဲာ်ညါ, ဒီးထံၣ်ဝဲဒၣ်ယွၤအချၢဃံဒၣ်လဲာ်ဖဲအံၤန့ၣ်, စီၤမိၤၡ့ထံၣ်ဝဲဒၣ်ယွၤအလၤကပီၤ လီၤဘီလီၤမုၢ် ဒီးကပြုၢ်ကပြီၤဝဲဒၣ် ဒိၣ်န့ၢ်ဒံး မုၢ်လၢမုၢ်မဆါတနံၤအံၤပထံၣ်ဘၣ်ဝဲအံၤ အစးအဖးအစးန့ၣ်လီၤ. ခံမိၤၡ့ခိၣ် 40 အဆၢဖိ 34 န့ၣ် ဖဲ တၢ်အၢၣ်ကးတံာ်ဃာ်ဝဲဒၣ် တၢ်အိၣ်ဖှိၣ်သူၣ်ဒဲအကတီၢ်ခါန့ၣ်, ယွၤအလၤကပီၤအိၣ်ပှဲၤဝဲဒၣ် ဖဲတၢ်အိၣ်ဖှိၣ်သူၣ်ဒဲအပူၤန့ၣ်လီၤ. အဆၢဖိ 36 န့ၣ်, တဘျီလၢ်လၢ်လၢတၢ်အၢၣ်နဆီထီၣ်ကွံာ်ဝဲဒၣ်လၢ တၢ်အိၣ်ဖှိၣ်အသူၣ်ဒဲအကတီၢ်ခါန့ၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ကဘၣ်လဲၤတၢ် ကဘၣ်ပိာ်ဝဲဒၣ်တၢ်အၢၣ်အခံန့ၣ်လီၤ. ယွၤအလၤကပီၤဝဲန့ၣ် စၢဃီၤဝဲဒၣ်ပှၤအံၣ်စရ့လးဖိလၢအဝဲသ့ၣ်အတၢ်လဲၤဆူကီၢ်ကနၤဧၣ်အပူၤန့ၣ်လီၤ. သၢမိၤၡ့ခိၣ် 9 အဆၢ 23 န့ၣ် စံးဝဲဒ်လဲၣ်, စီၤမိၤၡ့ဒီးစီၤအၤဟရိၣ်ခံဂၤအံၤန့ၣ် တုၤမ့ၢ်လၢအဝဲသ့ၣ်လဲၤလၢ တၢ်အိၣ်ဖှိၣ်အသူၣ်ဒဲအပူၤန့ၣ်, တကးဒံးဘၣ်ဖဲအဝဲသ့ၣ်ဟးက့ၤထီၣ်ကဒါက့ၤလၢတၢ်အိၣ်ဖှိၣ်သူၣ်ဒဲအပူၤန့ၣ် ဖဲန့ၣ် အဝဲသ့ၣ်ဆိၣ်ဂ့ၤဝဲဒၣ်ပှၤဂီၢ်မုၢ်, ဒီးယွၤအလၤကပီၤန့ၣ်ဖဲန့ၣ် အိၣ်ဖျါထီၣ်ဝဲဒၣ်လၢပှၤဂီၢ်မုၢ်အကျါန့ၣ်လီၤ. လွံၢ်မိၤၡ့ခိၣ် 14 အဆၢဖိ 10 န့ၣ် စံးဒ်လဲၣ်, ဖဲပှၤဂီၢ်မုၢ်သ့ၣ်တဖၣ်စးထီၣ်ကတိၤဝဲဒၣ်လၢအကွံာ်သံဝဲဒၣ် စီၤယိၤၡူဒီးစီၤကၤလံးအကတီၢ်ခါန့ၣ်, ယွၤအလၤကပီၤနာ်က့ၤန့ၣ်အိၣ်ဖျါထီၣ်ဝဲဒၣ် လၢ ပှၤအံၣ်စရ့လးဖိအမဲာ်ညါ လၢတၢ်အိၣ်ဖှိၣ်သူၣ်ဒဲအလီၢ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤအပူၤန့ၣ်, ယွၤကတိၤတၢ်ဒီးဝံယၡါယၤလၢခီဖျိလၢတၢ်ထံၣ်, ကဒဲးဘၣ်ဒီးယွၤကတိၤတၢ်ဒီးစီၤယၤကိာ်ခီဖျိလၢတၢ်မံမီၢ်, ကဒဲးဘၣ်ဖဲန့ၣ် ယွၤကတိၤတၢ်ဒီးစီၤအၤဘြၤဟၣ်ဒီးစီၤမိၤၡ့လၢအနီၢ်ကစၢ်ဒၣ်ဝဲလီၤ. ဘၣ်ဆၣ်သနာ်က့န့ၣ် လၢဧ့ၤဘြံၤခိၣ် 1 ဆၢဖိ 2 တုၤလၢ 3 န့ၣ် စံးဝဲဒ်လဲၣ်, လၢမုၢ်နံၤခံကတၢၢ်န့ၣ် ယွၤကတိၤတၢ်ဒီးပှၤခီဖျိလၢအဖိခွါ, ဒီးယွၤအၢၣ်လီၤအီလီၤတၢ်ဒီး ဖိခွါခဲလၢာ်ခဲဆ့, ဒ်အမ့ၢ်ဝဲဒၣ်ပှၤတဂၤလၢ န့ၢ်သါဘၣ်တၢ်တဂၤအသိး, ခီဖျိလၢအဖိခွါဝဲန့ၣ် အဝဲတ့လီၤဝဲဒၣ်မူခိၣ်ဟီၣ်ခိၣ်န့ၣ်လီၤ. ယွၤအဖိခွါအိၣ်ဒီးအလၤကပီၤအကပြုၢ်ကပြီၤ, ကဒၣ်ဘၣ်ဖဲန့ၣ် ယွၤအဖိခွါဝဲန့ၣ် ပာ်ဖျါထီၣ်ဝဲစ့ၢ်ကီး ယွၤအလုၢ်အသကဲးပဝး, ဒီးဟံးဃာ်တၢ်ခဲလၢာ်ခဲဆ့, ဒီးအိၣ်ဒီးအစိအမီၤ, ဒီးအဝဲမၤတၢ်စ့ၢ်ကီးလၢတၢ်အုၣ်ခီၣ်က့ၤ အတၢ်တီကျဲၤစ့ၢ်ကီးလီၤ. လၢလံာ်စီဆှံပူၤန့ၣ် ဒုးသ့ၣ်ညါပှၤလၢကစၢ်ခရံာ်မ့ၢ်ဝဲဒၣ်တၢ်ကပီၤ, ဒီးမ့ၢ်ပှၤတဂၤလၢဟဲလီၤလၢဟီၣ်ခိၣ်, ဒီးပာ်ဖျါထီၣ်ဝဲဒၣ်ယွၤအလၤကပီၤန့ၣ်လီၤ. ယိၤဟၣ်ခိၣ် 14 ဆၢဖိ 8 တုၤလၢ 9 န့ၣ်, စီၤပ့းလံး စံးဘၣ်ဝဲကစၢ်ခရံာ်လဲၣ်. ကစၢ်ဧၢ, ပျၢ်ပှၤလၢပၢ် ဒီးပကအိၣ်ဒီးတၢ်သူၣ်မံသးမံန့ၣ်လီၤ. ဖဲန့ၣ်ကစၢ်ခရံာ်စံးဆၢဘၣ်စီၤဖံလံးဒ်လဲၣ်. မ့ၢ်ယအိၣ်ဒီးသုထဲထဲအံၤန့ၣ် မ့ၢ်သုတသ့ၣ်ညါဘၣ်ယၤဘၣ်ဧါ. ဒီးပှၤတဂၤလၢ်လၢ်လၢထံၣ်ယၤန့ၣ် မ့ၢ်အထံၣ်ဝဲယပၢ်, သုထံၣ်ဘၣ်ပၢ်န့ၣ်လီၤ. အဃိဒီးဘၣ်မနုၤဃိလၢသုသံကွၢ် ပျၢ်ပှၤလၢပၢ်န့ၣ်လဲၣ်. အဃိန့ၣ် ပဘၣ်သ့ၣ်ညါဝဲဒၣ်ဖဲအံၤန့ၣ် ပှၤတဂၤလၢ်လၢ်လၢထံၣ်ဝဲဒၣ်ဖိခွါန့ၣ် မ့ၢ်ဝဲဒၣ်ထံၣ်ဝဲဒၣ်ပၢ်န့ၣ်လီၤ. ယိၤဟၣ်ခိၣ် 10 အဆၢဖိ 30 န့ၣ် စံးဝဲဒ်လဲၣ်, ယၤဒီးယပၢ်န့ၣ်မ့ၢ်တၢ်တမံၤဃီလီၤ. စံးတၢ်န့ၣ် တၢ်တမံၤဃီလၢ သးတဖျၢၣ်ဃီ, ဒီးတၢ်တမံၤဃီလၢအဝဲသ့ၣ် nature, စံးတၢ်န့ၣ် အတၢ်တုၤသိးထဲသိးဒ်အမ့ၢ်ဝဲဒၣ်ယွၤ တၢ်စိတၢ်ကမီၤမ့ၢ်တၢ်ဒ်သိးသိးလီၤ. အဃိန့ၣ် ဖဲန့ၣ်ဖိခွါ ဖဲအံၤကလီကတဲဝဲလဲၣ် share the same spirit with the Father, အဝဲသ့ၣ်တဖၣ် ဟ့ၣ်နီၤခီလီၤဝဲဒၣ် သးတဖျၢၣ်ဃီ ဃုဝဲဒီးပၢ်န့ၣ်လီၤ. ပကဘၣ်သ့ၣ်ညါဝဲဒၣ် ကစၢ်ခရံာ် ဟဲလီၤလၢဟီၣ်ခိၣ်တဘ့ၣ်န့ၣ် ပာ်ဖျါထီၣ်ဝဲဒၣ်အပၢ် အလုၢ်သကဲးပဝးဒီးအလၤကပီၤန့ၣ်လီၤ. ယိၤဟၣ်ခိၣ် 14 ဆၢဖိ 9 န့ၣ် ပကမၢကမၣ်အလီၢ်တအိၣ်ဘၣ်. ဒီးကစၢ်ခရံာ်စံးဝဲဒ်လဲၣ်, ပှၤတဂၤလၢ်လၢ်လၢထံၣ်ယၤန့ၣ် မ့ၢ်အထံၣ်ဝဲဒၣ်ပၢ်န့ၣ်လီၤ. တၢ်သံကွၢ်န့ၣ် ဘၣ်မနုၤဃိလၢ တၢ်သးခုကစီၣ်အဒိၣ်အမုၢ်လၢကစၢ်ခရံာ် ဘၣ်ပာ်ဖျါထီၣ်ဝဲဒၣ်အပၢ်အလုၢ်သကဲးပဝးဒီးအလၤကပီၤဆူပအိၣ်န့ၣ်လဲၣ်. တၢ်စံးဆၢဒ်န့ၣ် ယိၤဖိလီၤ. ဒ်သိးလၢပကသ့ၣ်ညါဝဲဒၣ် ယွၤတဂၤလၢပဘူၣ်ထီၣ်ဘါထီၣ်အီၤလၢမုၢ်မဆါတနံၤညါအံၤန့ၣ် မ့ၢ်ပှၤဒ်လဲၣ်တစှၤလၢ်န့ၣ်လီၤ. ဒီးပသ့ၣ်ညါဝဲဒၣ်ယွၤခီဖျိလၢ အဖိခွါ ပာ်ဖျါထီၣ်ဝဲဒၣ်အလုၢ်အသကဲးပဝး ဒီးအလၤကပီၤသ့ၣ်တဖၣ်အိၣ်ဖျါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး နၤဒီးယၤသ့ၣ်တဖၣ်န့ၣ် ယွၤကွဲဃီၤပဝဲသ့ၣ်တဖၣ်လၢ ပကလီၣ်ဖျါဝဲစ့ၢ်ကီးအလုၢ်အသကဲးပဝးဆူဟီၣ်ခိၣ်တဘ့ၣ်အံၤအပူၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီး ဆိၣ်ဂ့ၤဘၣ်သုကိးနီၢ်ဒဲးထူၣ်တီန့ၣ်တက့ၢ်. တၢ်ဘျုး. ကဲ လၢခဲပကစးမၤလိတၢ်မၤလိလၢအသီတနံၤဒီး တၢ်မၤလိမုၢ်လွံၢ်နံၤ ခိၣ်တီန့ၣ် မတၤတဂၤတ့လီၤမူခိၣ်လၢဟီၣ်ခိၣ်လဲၣ်. ဖဲအံၤန့ၣ် လံာ်ဧ့ၤဘြံၤခိၣ် 1 ဆၢဖိ 2 န့ၣ် တဲဝဲဒ်လဲၣ်န့ၣ်လီၤ. လၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤလၢအဖိခွါ ဖဲအံၤန့ၣ် တဲဒၣ်ဘၣ်ဃးဒီးကစၢ်ခရံာ်နီၤ, လၢအဖိခွါ လၢအပာ်အီၤလၢပှၤန့ၢ်သါတၢ်ခဲလၢာ်, ဒီးတ့လီၤဟီၣ်ခိၣ်စ့ၢ်ကီးလၢအီၤလီၤ. အခီပညီန့ၣ် ယွၤတ့လီၤဟီၣ်ခိၣ်အံၤန့ၣ် ခီဖျိလၢမတၤတဂၤလဲၣ်, လၢယ့ၣ်ၡူးခရံာ်လီၤ. အခီပညီန့ၣ် လီၤဒ်သိးဒီးယွၤန့ၣ် သူဝဲဒၣ်ကစၢ်ခရံာ်လၢကတ့လီၤဟီၣ်ခိၣ်လီၤ. နာ်က့မ့ၢ်ဖးလၢလံာ်စီဆှံနီၤ, 1 မိၤၡ့ခိၣ် 1 ဆၢဖိ 1 နီၤ, ပဝဲဒၣ်အါဒံအါပကသ့ၣ်ညါလီၤ. လၢထံလၢသီန့ၣ် ဆၢတဲလဲၣ်, လၢထံလၢသီန့ၣ် ယွၤတ့လီၤမူခိၣ်ဟီၣ်ခိၣ်လီၤ. နမ့ၢ်ဖးလၢ လံာ်ဝံယၡါယၤခိၣ် 45, ဝံယၡါယၤခိၣ် 45 ဆၢဖိ 18 န့ၣ် လံာ်စီဆှံတဲစ့ၢ်ကီးဝဲဒ်န့ၣ်လီၤ. အဂ့ၢ်ဒ်အံၤ, ယွၤလၢအတ့လီၤမူခိၣ်စံးဒ်အံၤ, အဝဲဒၣ်မ့ၢ်ယွၤလၢအတ့လီၤဟီၣ်ခိၣ်ဒီးမၤအီၤ, ဒီးအဝဲဒၣ်ဒုးအိၣ်ကျၢၤအီၤလီၤ. ဖဲအံၤန့ၣ် နထံၣ်ဖဲန့ၣ် ယွၤတ့လီၤမူခိၣ်ဟီၣ်ခိၣ်နီၤ, မ့ၢ် 1 မိၤၡ့ခိၣ် 1 ဆၢဖိ 1 စ့ၢ်ကီး ယွၤတ့လီၤမူခိၣ်ဟီၣ်ခိၣ်လီၤ. သနာ်က့လၢလံာ်ဧ့ၤဘြံၤတဆၢအံၤဒီး လံာ်စီဆှံတဲဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ယွၤခီပညီန့ၣ် တ့လီၤဟီၣ်ခိၣ်စ့ၢ်ကီးလၢအီၤလီၤ. အဃိလီၤသူၣ်အိၣ်သးအိၣ်ဖဲ, အဃိဖဲပကမၤလိဘၣ်ဖဲနီၤ, လၢလံာ်ဧ့ၤဘြံၤခိၣ် 1 ဆၢဖိ 10 စ့ၢ်ကီးဖဲကနၣ်ဖဲနီၤ, ဒီးနဲဒၣ်အံၤ ကစၢ်ဧၢ, တဲဘၣ်ဃးဒီးယ့ၣ်ၡူးခရံာ်ဖဲနီၤ, နဲဒၣ်အံၤကစၢ်ဧၢ, လၢထံလၢသီန့ၣ် နပာ်လီၤဟီၣ်ခိၣ်အခီၣ်ထံး, ဒီးမူခိၣ်န့ၣ်မ့ၢ်နစုအတၢ်မၤလီၤ. ဖဲန့ၣ်နီၤ, လံာ်စီဆှံတဲဝဲ လံာ်ဧ့ၤဘြံၤတဲဝဲဖဲလၢ အဆၢဒိၣ် 1 ဆၢဖိ 2 ဒီးအဆၢဖိ 10 တဲလၢ ကစၢ်ခရံာ်နီၢ်ကစၢ်ဒၣ်ဝဲတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးမၤလိစ့ၢ်ကီးလံာ်ဧ့ၤဘြံၤခိၣ် 2, လံာ်ဧ့ၤဘြံၤခိၣ် 2 ဆၢဖိ 10 စ့ၢ်ကီးဖဲနီၤ, ဖဲန့ၣ် ဘၣ်သ့ၣ်ပကနၢ်ပၢၢ်ဘၣ်ကီယဲၢ် နကနၣ်မ့ၢ်ထံဖဲနီၤ လံာ်ဧ့ၤဘြံၤခိၣ် 2 ဆၢဖိ 10 စ့ၢ်ကီးတဲဝဲဒ်လဲၣ်နီၤ, အဂ့ၢ်ဒ်အံၤ, ပှၤလၢတၢ်ခဲလၢာ် တဲဘၣ်ဃးဒီးကစၢ်ယွၤ ပၢ်ကစၢ်ဖဲတဲဘၣ်ဃးနီၤ, အဂ့ၢ်ဒ်အံၤ, ပှၤလၢတၢ်ခဲလၢာ်မ့ၢ်လၢအဂီၢ်, ဒီးတၢ်ခဲလၢာ်ကဲထီၣ်လၢအီၤတဂၤန့ၣ် ခီမ့ၢ်န့ၣ် တၢ်ခဲလၢာ်ကဲထီၣ်လၢအီၤတဂၤန့ၣ် ခီမ့ၢ်န့ၣ် ယွၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ်, ခီမ့ၢ်န့ၣ် ဖဲန့ၣ် ပသ့ၣ်ညါဘၣ်လၢန့ၣ် ယွၤတ့လီၤမူခိၣ်ဟီၣ်ခိၣ်, ပသ့ၣ်ညါဘၣ်လၢပၢ်ကစၢ်န့ၣ် တ့လီၤမူခိၣ်ဟီၣ်ခိၣ်, ဒီးပသ့ၣ်ညါဘၣ်လၢယ့ၣ်ၡူးခရံာ်နီၢ်ကစၢ်န့ၣ် တ့လီၤမူခိၣ်ဟီၣ်ခိၣ်, ဒီးပမၤလိဘၣ်စဲဃဲးလီၤနီၤ. မ့ၢ်သ့ၣ်န့ၣ် လၢပနီၢ်ကစၢ်ဒၣ်ဝဲဒ်သိး ပမ့ၢ်ပှၤဟီၣ်ခိၣ်ဖိပှၤတၢ်ဒဲးဘးဖိဒီး ပကနၢ်ပၢၢ်ဘၣ်ဝဲဒၣ်ယွၤ အက့ၢ်အဂီၤယွၤ အကံၢ်အစီယွၤ အတၢ်အိၣ်သးသ့ၣ်တဖၣ်အံၤန့ၣ် ပနၢ်ပၢၢ်ဘၣ်ကီကီသ့ၣ်သ့ၣ်လီၤ. ဘၣ်မနုၤလဲၣ် ဒ်ပမ့ၢ်ဝဲဒၣ်ပှၤတၢ်ဘၣ်တ့အသိးဒီး ပကနၢ်ပၢၢ်ယွၤခဲလၢာ်န့ၣ် ကကီ, သနာ်က့ဒီး ယွၤပာ်ဖျါဝဲဖဲအံၤလၢ ယွၤနီၢ်ကစၢ်ဒၣ်ဝဲတ့လီၤမူခိၣ်ဟီၣ်ခိၣ်, ပၢ်ကစၢ်တ့လီၤမူခိၣ်ဟီၣ်ခိၣ်, ယ့ၣ်ၡူးခရံာ်နီၢ်ကစၢ်တ့လီၤမူခိၣ်ဟီၣ်ခိၣ်, ဒီးပသ့ၣ်ညါလၢ မ့ၢ်ဝဲယွၤတဂၤဃီလီၤ. တ့လီၤမူခိၣ်ဟီၣ်ခိၣ် ဖဲန့ၣ်ဒုးသ့ၣ်ညါ ဖဲန့ၣ်ပာ်ဖျါထီၣ်ဝဲဒၣ်လၢယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်ယွၤတဂၤစ့ၢ်ကီးလီၤ. ဒီးမ့ၢ်ကွၢ်လၢ ကလီးစဲခိၣ် လံာ်ကလီးစဲခိၣ် 1 ဆၢဖိ 17 န့ၣ်ဖဲန့ၣ် တဲဘၣ်ဃးဒီးကစၢ်ယ့ၣ်ၡူးခရံာ်ဝဲ ဆၢဖိ 17 စံးဝဲဒ်လဲၣ်, ဒီးအဝဲဒၣ်အိၣ်ပာ်လၢတၢ်ခဲလၢာ်တချုးအိၣ်ထီၣ်ဒံးဘၣ်. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဒ်အမ့ၢ်ယွၤတဂၤအသိးန့ၣ် အိၣ်ဝဲလၢထံလီၤတီၤလံၤလံၤစ့ၢ်ကီးလီၤ. ဒီးဖဲအံၤန့ၣ် ဒီးတၢ်ခဲလၢာ်အိၣ်ဝဲဆိးဝဲလၢအီၤလီၤ. ဒီးတၢ်ခဲလၢာ်အိၣ်ဝဲဆိးဝဲလၢအီၤလီၤ. ခီမ့ၢ်န့ၣ် တၢ်ခဲလၢာ်န့ၣ် အဝဲဒၣ်တ့ဝဲတကးဒံးဘၣ်န့ၣ် အဝဲပၢၤဃာ်ဝဲဒၣ် အဝဲဒုးအိၣ်ဒုးဆိးဝဲဒၣ်. အခီန့ၣ် ကစၢ်ခရံာ်တဂၤလၢအမ့ၢ်ဝဲဒၣ်ယွၤတဂၤလၢပဘါအီၤတဂၤအံၤ တမ့ၢ်ပှၤကညီဘၣ်. မ့ၢ်ဝဲဒၣ်ယွၤလၢပဘါအီၤတဂၤအံၤန့ၣ် ကဲဝဲဒၣ် ဟဲလီၤဒီးဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ, ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ အမျးကယၤပှဲၤပှဲၤ, ဒီးကဲစ့ၢ်ကီးယွၤအမျးကယၤပှဲၤပှဲၤတဂၤအံၤန့ၣ် အဝဲတ့လီၤပှၤတကးဒံးဘၣ်န့ၣ် အဝဲပၢၤဃာ်ပှၤ တဲဝဲဒၣ် အဝဲဟ့ၣ်ပှၤတၢ်သးသမူ, အဝဲဟ့ၣ်ပှၤတၢ်ကသါ, အဝဲဟ့ၣ်ပှၤတၢ်ဟူးတၢ်ဂဲၤ မ့ၢ်ဝဲဒၣ် မ့ၢ်စ့ၢ်ကီးဝဲဒၣ်ယ့ၣ်ၡူးခရံာ်နီၢ်ကစၢ်လီၤ. အဃိပမ့ၢ်ကွၢ်ဆိကမိၣ်ဃဲဃဲနီၤ, ယ့ၣ်ၡူးခရံာ်နီၢ်ကစၢ် လၢအမ့ၢ်ဝဲဒၣ်ယွၤတဂၤအံၤ အဲၣ်ပှၤ, တ့လီၤပှၤတကးဒံးဘၣ်န့ၣ် ပၢၤဃာ်ပှၤ, ဟ့ၣ်ပှၤတၢ်သးသမူ, ဟ့ၣ်ပှၤတၢ်ကသါ, ဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ဟ့ၣ်ပှၤတၢ်ဟူးတၢ်ဂဲၤတဂၤအံၤန့ၣ် မ့ၢ်စ့ၢ်ကီးယွၤတဂၤ, မ့ၢ်စ့ၢ်ကီးယ့ၣ်ၡူးခရံာ် ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤဒီးဟဲလီၤဒီးသံလၢပဂီၢ်န့ၣ်, နဆိကမိၣ်စၢ်ဒ် အကဲပှၤဒ်လဲၣ်တဂၤလဲၣ်. ယွၤတဂၤအံၤမ့ၢ်ယွၤလၢအဲၣ်ပှၤဒ်လဲၣ်တဂၤလဲၣ်. ယွၤတဂၤအံၤမ့ၢ်ယွၤအဲၣ်ပှၤဒိၣ်ထဲလဲၣ်. တုၤလၢအဝဲညိကွံာ်ဝဲဒၣ်အလီၢ်အလၤ, ညိကွံာ်ဝဲဒၣ်အလီၢ်အလၤလၢအမ့ၢ်ဝဲဒၣ်ယွၤ ဒီးဟဲလီၤဒီးသံလၢပတၢ်ဒဲးဘး, ဒ်သိးဒီးပကန့ၢ်က့ၤတၢ်မူထူယိာ်အဂီၢ် ယွၤတဂၤလၢတ့လီၤမူခိၣ်ဟီၣ်ခိၣ်, ယွၤတဂၤလၢအဟ့ၣ်ပှၤတၢ်ကသါ, ယွၤတဂၤလၢအဟ့ၣ်ဒုးမူပှၤတဂၤအံၤန့ၣ် ဟဲသံလၢပဂီၢ်. အဃိန့ၣ် နၤယၤပှၤလၢပမ့ၢ်ပှၤတၢ်ဒဲးဘးဖိလၢပမၤကမၣ်အီၤကိးနံၤဒဲး, ကိးဘျီဒဲးတဂၤအံၤန့ၣ် မ့ၢ်ပကမၤစၢၤက့ၤအီၤဒ်လဲၣ်. မ့ၢ်ပကမၤစၢၤက့ၤအီၤဒ်လဲၣ်. အဃိကွၢ်လီၤက့ၤပသးတနံၤညါအံၤ, ပတၢ်အိၣ်မူပူၤန့ၣ် မ့ၢ်တဘၣ်လိာ်သးဘၣ်ဒီးယွၤဘၣ်ဒီး ပကဟဲက့ၤမၤဘၣ်လိာ်က့ၤပသးဒီးယွၤ. ပသ့ၣ်ညါစၢဃဲၤလၢယွၤတဂၤန့ၣ် လၢအသံလၢပဂီၢ်ဒီး အဝဲအဲၣ်ပှၤဒီး အဝဲဘၣ်သးလၢပကက့ၤအိၣ်ဘၣ်ဒီးလၢမူခိၣ်လီၤ. အဃိဟံးန့ၢ်တၢ်ခွဲးတၢ်ယာ် ဟံးန့ၢ်တၢ်ဆၢကတီၢ် လၢတနံၤညါအံၤ လၢအဆၢကတီၢ်နၣ်ရံၣ်ခါအံၤ ဟဲက့ၤဒီးမၤဘၣ်လိာ်က့ၤသးယွၤတက့ၢ်. မ့ၢ်ဝဲဒၣ်တၢ်ကစီၣ်လၢ အိၣ်မူန့ၣ်တၢ်မၤလိလၢတနံၤညါလီၤ. တၢ်ဘျုးလီၤ. တၢ်ဘျုးဒိၣ်မးလီၤ. အခဲအံၤ ပကလဲၤကဒီးဆူ မုၢ်ယဲၢ်နံၤ, မုၢ်ယဲၢ်နံၤတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် မုၢ်တနံၤအံၤ ယဒုးအိၣ်ထီၣ်နၤလီၤ. ပမ့ၢ်ဖးဒၣ်ဖဲ ဧ့ၤဘြံၤခိၣ် 1 ဆၢဖိ 5 န့ၣ် ပကထံၣ်ဘၣ်လၢ လံာ်စီဆှံဆၢဖိ 1 ဆၢဖိအံၤ တဲပှၤ ဒီးပာ်ဖျါထီၣ်ဝဲဒၣ် ပၢ်ကစၢ်ယွၤကတိၤတၢ်ဆူဖိခွါယ့ၣ်ၡူးခရံာ်အအိၣ်န့ၣ်လီၤ. ပကဖးဖဲတစဲးဖိနီၤ. ဧ့ၤဘြံၤခိၣ် 1 ဆၢဖိ 5 နီၤ တဲဝဲဒၣ်ဒ်အံၤနီၤ, အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. ဒီးတၢ်သံကွၢ်အိၣ်ထီၣ်ဝဲဒၣ်ဖဲအံၤနီၤ, ယ့ၣ်ၡူးခရံာ်ဘၣ်တၢ်ဒုးအိၣ်ထီၣ်အီၤအံၤ အခီပညီမ့ၢ်တၢ်မနုၤလဲၣ်. ဒီးပမ့ၢ်ဖးဒၣ်ဖဲ ဧ့ၤဘြံၤခိၣ် 7 ဆၢဖိ 3 အပူၤန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်လီၤစိၤလီၤထီ ဒီးအကတၢၢ်တသ့ဘၣ်, ဒီးကစၢ်ယ့ၣ်ၡူးခရံာ်န့ၣ် တဘၣ်တၢ်တ့လီၤအီၤဘၣ်. ပကဖးဖဲတစဲးဖိနီၤ, ဧ့ၤဘြံၤခိၣ် 7 ဆၢဖိ 3 တဲဝဲဒၣ်ဒ်အံၤနီၤ, အမိၢ်တအိၣ် အပၢ်တအိၣ်, အထူအထံးတအိၣ်, အနံၤအသီအခီၣ်ထံးတအိၣ်, အသးသမူအကတၢၢ်တအိၣ်ဘၣ်. တၢ်ပာ်အီၤလၢတၢ်လီၤဂာ်ယွၤအဖိခွါဒီး, မ့ၢ်ဝဲပှၤလုၢ်တၢ်အဒိၣ်အစိၤစိၤဃၣ်ဃၣ်လီၤ. ပထံၣ်ဘၣ်လၢလံာ်စီဆှံဆၢဖိ 1 ဆၢဖိတဲဝဲလၢ ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်လီၤစိၤလီၤထီ ဒီးတဘၣ်တၢ်တ့လီၤအီၤဘၣ်. ဒီးကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ကိးအီၤလၢ ဖိခွါ ဖဲအဝဲဟံးန့ၢ်ဝဲဒၣ် ပှၤကညီအက့ၢ်အဂီၤအခါန့ၣ်လီၤ. ပမ့ၢ်ကွၢ်ဒၣ်ဖဲလူၤကၣ်အခိၣ် 1 ဆၢဖိ 31 တုၤလၢ 33 န့ၣ် ပကထံၣ်ဘၣ်ဖဲလီၤ. ယကဖးဖဲတစဲးဖိနီၤ. လူၤကၣ်အခိၣ် 1 ဆၢဖိ 31 တုၤလၢ 33 တဲပှၤဒ်အံၤ, ဒီးကွၢ်ကွၢ်, နကဒၢထီၣ်, ဒီးနကဆံးစါန့ၢ်နဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲဒၣ်န့ၣ်ကမ့ၢ်ပှၤအဒိၣ်, ဒီးကဘၣ်တၢ်ကိးအီၤလၢတၢ်ထီကတၢၢ်အဖိခွါလီၤ. ဒီးကစၢ်ယွၤကဟ့ၣ်အီၤလၢအပၢ်စီၤဒၤဝံးအလီၢ်ပစိာ်, ဒီးကပၢဘၣ်စီၤယၤကိာ်အဟံၣ်အစိၤစိၤအဃၣ်ဃၣ်လီၤ. ဒီးအဘီအမုၢ်န့ၣ်အကတၢၢ်တအိၣ်ဘၣ်လီၤ. ဒီးပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်ကိးအီၤလၢဖိခွါ ဖဲအဝဲဟံးန့ၢ်ဝဲဒၣ် ပှၤကညီအက့ၢ်အဂီၤ ဖဲအဝဲဟဲအိၣ်ဖျဲၣ်ထီၣ်ဝဲဒၣ်လၢဟီၣ်ခိၣ်တဘ့ၣ်လီၤ. ဒီးပမ့ၢ်ဖးဒၣ်လၢ ဖံလံးမိၣ်ခိၣ် 1 ဆၢဖိ 10 ဒီး 1 ကရံၣ်သူးခိၣ် 4 ဆၢဖိ 15 န့ၣ် ပကထံၣ်ဘၣ်လၢ စီၤအီၤနံၤစံမုး ဒီးပှၤကရံၣ်သူးဖိသ့ၣ်တဖၣ်န့ၣ် စီၤပီလူးကိးအဝဲသ့ၣ်လၢ ဖိမုၣ်ဖိခွါလီၤ. ဒီးပမ့ၢ်ဖးစ့ၢ်ကီးလၢရိမ့ၤခိၣ် 1 ဆၢဖိ 3 တုၤလၢ 4 န့ၣ် ပၢ်ကစၢ်ယွၤကိးဝဲဒၣ် ကစၢ်ယ့ၣ်ၡူးခရံာ်လၢဖိခွါ ဖဲအဝဲဂဲၤဆၢထၢၣ်သမူထီၣ်က့ၤလၢတၢ်သံ ဒီးအဝဲဆ့ၣ်နီၤဝဲဒၣ်လၢပၢ်စုထွဲတခီန့ၣ်လီၤ. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်တဘ့ၣ်အံၤန့ၣ် အဝဲအိၣ်ဝဲဒၣ်ဒီးအတၢ်တိာ်ပာ် ဒီးအမူဒါ ဒီးအမူဒါလၢကဟဲရဲၣ်ကျဲၤဒၣ်လၢတၢ်အုၣ်က့ၤခီၣ်က့ၤအကျဲအဂီၢ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်န့ၣ် မၤလၢထီၣ်ပှဲၤထီၣ်က့ၤ အတၢ်ဖံးတၢ်မၤ အမူဒါ ဒီးမၤလၢထီၣ်ပှဲၤထီၣ်က့ၤ တၢ်အၢၣ်လီၤအီလီၤအတၢ်စံးပာ်ခဲလၢာ် ဒ်စီၤပၤတဂၤလၢအဝဲဟဲဝဲဒၣ်လၢစီၤဒၤဝံးအချံအသၣ်အပူၤန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. ယ့ၣ်ၡူးအတၢ်ဟဲဆူဟီၣ်ခိၣ်အံၤ ဒ်ယွၤအဖိခွါတဂၤအသိးလီၤ. အဝဲလီၣ်ဖျါထီၣ်ဒီးအပၢ်ယွၤ ဆူပအိၣ် ခီဖျိဝဲဒၣ်အတၢ်စံးတၢ်ကတိၤဒီးတၢ်ဖံးတၢ်မၤတဖၣ်န့ၣ်လီၤ. အဝဲဒုးနဲၣ်ပှၤလၢ ပၢ်ကစၢ်ယွၤဒီးအိၣ်ဒီးတၢ်စံးပာ်လၢပဂီၢ် အဃိန့ၣ်ဒီး အဝဲအဲၣ်ဒိးဝဲဒၣ်လၢ ပကနာ်န့ၢ်အီၤဒီးဒိကနၣ်အကလုၢ်လၢပတၢ်အိၣ်မူပူၤန့ၣ်လီၤ. ယ့ၣ်ၡူးဟဲဝဲဒ်စီၤဒၤဝံး ဒီးစီၤအၤဘြၤဟၣ်ဒီးစီၤအၤဒၣ်အတၢ်စံးပာ်ဖိခွါအသိးလီၤ. ပှၤတဂၤလၢယွၤစံးပာ်တ့ၢ်ဝဲလၢ အမၤနၢၤဒုၣ်ဒါဒီးပၢဘၣ်ဟီၣ်ခိၣ်န့ၣ်လီၤ. ဒီးမၤလၢပှဲၤဝဲဒၣ်ယွၤအတၢ်ပညိၣ်လၢအခီၣ်ထံးခီၣ်ဘိလၢအဝဲသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ကွၢ်ဖဲ 1 မိၤၡ့ခိၣ် 1 ဆၢဖိ 26 တုၤလၢ 28 ကထံၣ်ဖဲန့ၣ်လီၤ. တၢ်ကတိၤလၢတၢ်ကတိၤ ကစၢ်ယွၤကတိၤလီၤဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်ဖဲ ကစၢ်ယ့ၣ်ၡူးခရံာ် ဒီးဘျၢထံလၢထံကျိယၤဒ့ၣ်န့ၣ် စံးဝဲဒၣ်ဒ်လဲၣ်န့ၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ. မးသဲ 3 အဆၢဖိ 17 ဒီးမ့ၢ်ကွၢ်လံာ်စီဆှံ ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် တၢ်စံးပာ်ဖိခွါနီၢ်ကီၢ်န့ၣ်လီၤ. ယွၤကတိၤတၢ်ဆူယ့ၣ်ၡူးအအိၣ် ဒ်ပပှၤခၢၣ်စးတဂၤအသိးလီၤ. ပအိၣ်ဒီးတၢ်ဒဲးဘးတဖၣ်ဒီး ပတၢ်ဂံၢ်စၢ်ဘါစၢ်တဖၣ်သနာ်က့န့ၣ် ပတဘၣ်တၢ်ညိဝဲပှၤဒ်ပှၤလၢအလုၢ်အပှ့ၤတအိၣ်ဘၣ်အသိးန့ၣ်ဘၣ်. ယွၤဟ့ၣ်လီၤပှၤအဘျုးအဖှိၣ် ခီဖျိအဖိခွါလၢအအဲၣ်ဝဲတဂၤအပူၤ, ဒ်သိးပကစံးထီၣ်ပတြၢၤဒီးမၤလၤကပီၤလၢပတၢ်အိၣ်မူန့ၣ်လီၤ. ပတၢ်မၤလိဒုးကတၢၢ်ဖဲအံၤလီၤ. ပစံးဘျုးဘၣ်က့ၤ သုဝဲကိးဒံကိးဂၤဒဲး လၢသုဟဲဒိကနၣ်မၤလိသကိးကစၢ်ကလုၢ်ကထါဒီးပှၤန့ၣ်လီၤ. ဒီးပစံးဘျုးစ့ၢ်ကီး ပသရၣ်လၢသိၣ်လိန့ၢ်ပှၤအိၣ်ဘှံးတၢ်မၤလိကိးဒံကိးဂၤဒဲးန့ၣ်လီၤ. ဒီးနွံလၢကဟဲပကွဲမုာ်ကဒီးသု လၢသုကဟဲဒိကနၣ်မၤလိသကိး အိၣ်ဘှံးတၢ်မၤလိကစၢ်ကလုၢ်ကထါဒီးပှၤ, ဒီးတၢ်မၤလိဂ့ၤမး ကကဲနီၣ်သးလၢပဃ့ဘါလီၤ. ဒီးတၢ်မၤလိခဲကိာ်တနွံန့ၣ် တၢ်မၤလိတုၤအတၢ်မၤလိလွံၢ် ခိၣ်တီန့ၣ်စံးဝဲဒၣ်လၢ ယ့ၣ်ၡူးပဒီပုၢ်ဝဲၢ်လၢအသးတီတဂၤလီၤ. မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးတက့ၢ်. တၢ်ဘျုးလီၤ.